ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၢ်သရၣ်သမါ တနံၤညါအံၤ လါယူၤထီၣ်အသီ 10 နီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤကတဲဘၣ်တၢ်ကစီၣ် အခိၣ်တီအိၣ်တထံၣ်လီၤနီၤ. ဖဲယ့ဒီးဒဝဲၢ်ကျဲမုၢ်ဖးဒိၣ်ခိၣ်နီၤ တီနီၢ်သုးကျိၤထုးထီၣ်ဝဲ statement မး တၢ်ကစီၣ်ဘၣ်ဖျါတခါနီၤ. ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤနီၤ. တဲဝဲဒၣ်ယ့ဒဝဲၢ်ကျဲမုၢ်အဖီခိၣ်နီၤ တၢ်ဂ့ၢ်အကါဒိၣ်မ့ၢ်တအိၣ်ဘၣ်န့ၣ် တၢ်သုတလ့ၣ်လိၤလ့ၣ်ထီၣ်ဘၣ်တဂ့ၤအဂီၢ် တီနီၢ်သုးကျိၤဟ့ၣ်ပလီၢ် တၢ်ကစီၣ်ပာ်ဖျါနီၤ. နီၣ်ဂံၢ် 8 ကီၢ်စၢဖှိၣ်ကျဲမုၢ်နီၤ ပြည်ထောင်စုလမ်းမကြီး နီၤ ဖဲယ့ဒဝဲၢ်ကျဲမုၢ်အဖီခိၣ်နီၤ တၢ်ဂ့ၢ်အကါဒိၣ်မ့ၢ်တအိၣ်ဘၣ်န့ၣ် တၢ်သုတလ့ၣ်လိၤလ့ၣ်ထီၣ်ဟးထီၣ်က့ၤလီၤတဂ့ၤအဂီၢ် တီနီၢ်သုးကျိၤ ဒေါနစစ်ကြောင်း နီၤ ဟ့ၣ်ပလီၢ်ဘိးဘၣ်ရၤလီၤဝဲ ဖဲမဟါလါယူၤ 9 သီအနံၤန့ၣ်လီၤနီၤ. တၢ်မ့ၢ်တဒုးသ့ၣ်ညါက့ၤတၢ်ဟ့ၣ်ပလီၢ်ဒံးဘၣ်န့ၣ် တၢ်သုတလ့ၣ်လိၤလ့ၣ်ထီၣ်ဘၣ်တဂ့ၤအဂီၢ်နီၤ ဃ့သကွံကညးဃာ်ဝဲဒၣ်န့ၣ်လီၤနီၤ. သုးကီၣ်ကးသုးကျိၤတဖၣ်နီၤ မ့ၢ်ဟဲထီၣ်န့ၣ် သုးကျိၤန့ၣ် ဟဲထီၣ်ဝဲဒၣ်ဒ်ကမျၢၢ်အက့ၢ်အဂီၤအသိး အဃိနီၤ တၢ်မၤတၢ်ဒုး ဒုးယၤရဲၣ်ကျဲၤတဖၣ်အပူၤ တၢ်သုတဘၣ်ဒိဘၣ်ထံးလီၢ်ကဝီၤကမျၢၢ်တဖၣ်အဂီၢ် တၢ်ဟ့ၣ်ပလီၢ်ဆိပာ်အဂ့ၢ် တီနီၢ်သုးကျိၤစံးဝဲဒ်န့ၣ်လီၤနီၤ. ကျဲမုၢ်ဒီတဘိအဖီခိၣ်နီၤ တၢ်ပၢၢ်ဆၢသုးပာ်ဖှိၣ်တဖၣ် ဆီလီၤပာ်လီၤဝဲအသုးရ့ၣ်တဖၣ်ဝံၤ ကမၤဝဲဒုးယၤရဲၣ်ကျဲၤတဖၣ်အဃိ တၢ်ဒုးတဖၣ်ကဲထီၣ်သ့ကိးဆၢကတီၢ်ဒဲးလီၤအဂ့ၢ်နီၤ တီနီၢ်သုးကျိၤပာ်ဖျါဝဲဖဲအလံာ်ဘိးဘၣ်ရၤလီၤအပူၤန့ၣ်လီၤ. လါယူၤ 7 သီနံၤစ့ၢ်ကီးနီၤ သုးကီၣ်ကး မီရဝတံၤထံသုး ခးလီၤဝဲကျိဖးဒိၣ်ဝံၤအလီၢ်ခံ တၢ်ဒုးကဲထီၣ်သးဒီး တၢ်ပၢၢ်ဆၢသုးကရူၢ် သုးပာ်ဖှိၣ်တဖၣ်န့ၣ်လီၤနီၤ. သုးကီၣ်ကး ခးလီၤဝဲကျိဖးဒိၣ်အဃိန့ၣ် ဘၣ်ဝဲဒၣ်ဖိသၣ်ဆံးပာ်ဃုာ်ဝဲဒၣ် ဒီးနီၤ ဟံၣ်ဖိဃီဖိတစှၤန့ၢ်သၢဂၤဘၣ်ဒိဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တလၢၤဒီးတနီသရံၣ် တၢ်ပၢၢ်ဆၢသုးဂံၢ်ဘါကရူၢ်တဖၣ်အံၤနီၤ စးထီၣ်လၢလါမးရှးန့ၣ်နီၤ ပၢဃာ်ဝဲဒၣ်ယ့ဒဝဲၢ်ကျဲမုၢ်အဃိ သုးကီၣ်ကးတကပၤ ဒ်သိးကန့ၢ်ပၢဘၣ်က့ၤအဂီၢ် စးထီၣ်လၢလါယူၤ 3 သီအနံၤန့ၣ်နီၤ ဟဲထီၣ်သုးကျိၤဆူနီၤ မၢလွဲကစၢၢ်န့ၣ်လီၤနီၤ. တၢ်ဟ့ၣ်ပလီၢ်အံၤန့ၣ် အဖီခိၣ်ကမျၢၢ်တဖၣ် ကလူၤပိာ်ထွဲဝဲအဂီၢ်န့ၣ် ဒီးနီၤ တၢ်မ့ၢ်တလူၤပိာ်ထွဲဘၣ်ဒီးတၢ်ဂ့ၢ်လၢဟဲပိာ်ထွဲသးအခံတဖၣ်အဖီခိၣ် တၢ်တဟံးန့ၢ်ဝဲမူဒါအဂ့ၢ်စ့ၢ်ကီးဘၣ်န့ၣ်နီၤ လံာ်ဘိးဘၣ်ရၤလီၤအပူၤ ထုးထီၣ်ပာ်ဖျါဝဲဃာ်ဝဲဒၣ်န့ၣ်လီၤ. လံာ်ဘိးဘၣ်ရၤလီၤမ့ၢ် statement မ့ၢ်နီၤ မ့ၢ်လၢ တီနီၢ်သုးကျိၤလၢဟူးဂဲၤဖဲယ့ဒီးဒဝဲၢ်ကျဲမုၢ်ဖးဒိၣ်အခိၣ်နီၤ ခါန့ၣ်ထုးထီၣ်ဝဲဒၣ် statement တဘ့ၣ်နီၤ ခါန့ၣ်ကမၤတၢ်ထီၣ်ဒုးဒုးယၤရဲၣ်ကျဲၤ တၢ်ရဲၣ်ကျဲၤအိၣ်မ့ၢ်နီၤ ခါန့ၣ်ဟ့ၣ်ပလီၢ်ထံဖိကီၢ်ဖိသုတလဲၤသုတက့ၤန့ၣ် တၢ်ဂ့ၢ်ယံာ်ကံမ့ၢ်တအိၣ်ဘၣ်နီၤ ယံာ်မ့ၢ်နာ်က့န့ၣ် မ့ၢ်လဲၤဒီးကဒိးနုၢ်ဒိးနၢ်နီၤ ဃုသ့ၣ်ညါတၢ်အိၣ်သးဝံၤန့ၣ် မ့ၢ်ဘၣ်လဲၤတက့ၢ်န့ၣ် အဝဲဒၣ်မ့ၢ် တီနီၢ်သုးကျိၤနီၤ ထုးထီၣ်ရၤလီၤဝဲတၢ်ကစီၣ်ဘျီဒီး ထုးထီၣ် statement နီၤ ပာ်ဖျါထီၣ်န့ၣ်လီၤနီၤ. ဒီးတၢ်ကစီၣ်တၢ်ဒုးကစီၣ်လီၤ ယထံၣ်အီၤန့ၣ် ယထံၣ်ဝဲတၢ်ကစီၣ်န့ၣ် အိၣ်ဒုးအိၣ်နီၤ လၢမၠၣ်ဝတံၤ လၢရွှေကုက္ကိုနီၤ လၢသ့ၣ်ဘီဘိလၢနပၤန့ၣ် အဝဲ သ့ၣ်ဘီဘိနီၤ ထံဒိၣ်ဃိၣ်ယၤမးခဲနီၤ ထံဒိၣ်ဃိၣ်ယၤအဃိန့ၣ် ထံလုၢ်ဘၢဝဲဒၣ်ပှၤဟံၣ်ပှၤဃီနီၤ လၢသ့ၣ်ဘီဘိ မဲာ်ထီၣ်သလ့ မဲာ်ထီၣ်သလ့တပၤန့ၣ် အဝဲဒၣ် ထံဒိၣ်လီၤအဃိန့ၣ် အဝဲဒၣ်တိၤလီၤပှီၢ်ဝံၤတဘိနီၤ မၠၣ်ဝတံၤလဲၤထီၣ်လၢသ့ၣ်ဘီဘိတပၤ တၢ်ကစီၣ်ပာ်ဖျါန့ၣ် အိၣ်ဖဲန့ၣ်သ့ၣ်တဖၣ်နီၤ လီၤစ့ၣ်မုၢ်သးက့မးနီၤ ဘၣ်ဃးဒီးထံဒိၣ်ဃိၣ်ယၤမးနီၤ တၢ်ဆၢကတီၢ်ခဲအံၤဒီးထံန့ၣ် မူခိၣ်စူၤန့ၣ် စူၤလံ ဘၣ်ဆၣ်နာ်က့န့ၣ် ခဲအံၤတၢ်စူၤလီၤသီလီၤနီၤ ထံဒိၣ်ဟးညီဝဲဒၣ်သူမွဲကျိနီၤ မ့ၢ်မၠၣ်ဝတံၤလီၢ်ကဝီၤဒီး တၢ်မ့ၢ်ပတဲယလဲၣ်နီၤ တၢ်လၢလီၢ်ကဝီၤန့ၣ် ပှၤတဲဝဲဒၣ် ပယီၤတဲလၢ ကၣ်စိမိမးနီၤ တၢ်မ့ၢ်ကီတၢ်ခဲမ့ၢ်ထီၣ်ဘျီန့ၣ် အဝဲဟဲတွဲဃုာ်အခံနီၤ တၢ်ဒုးတၢ်ယၤကဲတၢ်လံ ပှၤဘၣ်စံၣ်မုၢ်ဃ့ၢ်မံဟးဖျိးလံနီၤ တကးဒံးဘၣ်မူခိၣ်စူၤထံဒိၣ်လီၤဒီးကဲထီၣ်သဘာဝဘေးဒဏ်နီၤ အိၣ်ထိၣ်ကဖးကဲထီၣ်သးတၢ်န့ၣ် ထံဒိၣ်ဃိၣ်ယၤဖဲန့ၣ် ဘၢထီၣ်ပှၤဟံၣ်ပှၤဃီလၢပစံၣ်တၢ်ဒုးဆူသ့ၣ်တဖၣ်အလီၢ်အကျဲ တကးဒံးဘၣ်ကျဲသ့ၣ်တဖၣ်န့ၣ် ပှၤလ့လိထီၣ်ကီနီၤခဲအံၤ လၢမၠၣ်ဝတံၤဖးအကျဲသ့ၣ်တဖၣ်နာ်က့န့ၣ် ခဲအံၤမ့ၢ်တလိၣ်လၢပှၤတၢ်ပၢၢ်ဆၢကရူၢ်ဒီးပ့ၤဃာ်ဘၣ်နီၤ ထဲဝဲဒၣ် တၢ်လၢမူခိၣ် အဝဲဒၣ်မၤလီၤဝဲန့ၣ် မူခိၣ်စူၤထံၣ်န့ၣ် ကျဲသ့ၣ်တဖၣ်န့ၣ် ပှၤလဲၤတသ့က့ၤတသ့လၢၤဘၣ်နီၤ ကါသ့ၣ်တဖၣ်န့ၣ် အိၣ်ထီကယၢ်မးနီၤ တၢ်မီကါဟီန့ၣ် ကျဲအီၤန့ၣ် ကျဲလၢ အဝဲဒၣ်ဟီၣ်ခိၣ်မံၤနံၤလါမးနီၤ ကျဲလၢပှၤတ့ဝဲလၢဟီၣ်ခိၣ်ယၤန့ၣ်အဃိန့ၣ် ကါလဲၤတသ့ကဲမူခိၣ်စူၤနီၤ မ့မ့ၢ်လၢ အ့ရှါကျဲမုၢ်ဖးဒိၣ် နဘၢၣ်တၢကျဲအီၤန့ၣ် မ့ၢ်တၢ်ကအိးထီၣ်ဝဲတအိးထီၣ်သ့ဘၣ်နီၤ တၢ်ကစီၣ်န့ၣ် ပထံၣ်ဘၣ်တၢ်ဃီနီၤ ခဲအံၤန့ၣ် ပှၤဃ့အိးထီၣ်မုၢ်မီၤစိရိၤန့ၣ် ဃ့အိးထီၣ်န့ၣ် မ့ၢ်လၢပဝဲဒၣ် KNU KNLA ပှၤန့ၣ်မ့ၢ်ကဟ့ၣ်ပျဲဝဲခွဲးလၢအိးထီၣ်ဃီန့ၣ် ယတဘၣ်ဘၣ်နီၤ, အမ့ၢ်အိးထီၣ်ဝဲဒီး ပှၤလဲၤအီၤက့ၤညီလၢယမနီၤ, အဝဲတၢ်ကစီၣ်န့ၣ် တၢ်ဒုးတၢ်ယၤကစီၣ်လၢဒုးထီၣ်သ့စခါနီၤ တအိၣ်ဘၣ်နၤခဲန့ၣ် အိၣ်လၢ တၢ်ရဲၣ်တၢ်ကျဲၤလၢပှၤထံၣ်လိာ်သကိးကျဲဃူကျဲဖိးတၢ်ကစီၣ်လဲၤအိၣ်ယဲန့ၣ်ဘၣ်နၤခဲနီၤ, ဝဲဒၣ်ကညီကီၢ်စဲၣ်ဘၣ်န့ၣ် ဒ်သိးလၢအိၣ်ဒၣ်ရခၢၣ်ကီၢ်စဲၣ်ဘၣ်နီၤ, ရခၢၣ်ကီၢ်စဲၣ်န့ၣ် ခဲတၢ်ကစီၣ်န့ၣ် လီၤစ့ၣ်ဝင်စါတဘိန့ၣ် ယတဲဘၣ်ဝဲတကဲး ယဖးဘၣ်မနီၤ, တဲဝဲဒၣ် လၢရခၢၣ်ကီၢ်စဲၣ်လၢတဲ ပီၣ်လဲၣ်နံၤလၢနပၤနီၤ လၢကညီဒီလၢပၤန့ၣ် ဒုၣ်ဒါသုးမီၤစိရိၤအသုးကလၢၤလၢအဂုၤအလီၢ်ခံကသ့ၣ်မနီၤ က့ၤဝဲန့ၣ် တဲဝဲဒၣ် မီၤစိရိၤသ့ၣ်တဖၣ်န့ၣ် ပျဲလီၤဝဲချံတဘ့ၣ်ဘျီန့ၣ် တီထီၣ်ဝဲထဲအသုးအခိၣ်အနၢ်န့ၣ် က့ၤဝဲဘျီန့ၣ် အပှၤသုးဖိလၢအိၣ်တ့ၢ်သ့ၣ်တဖၣ်န့ၣ် ဟံၣ်ဖိဃီဖိမါသ့ၣ်တဖၣ်န့ၣ် ခးဝဲ အဝဲဒၣ်ပျဲလီၤဝဲချံခံဘ့ၣ် ပျဲလီၤချံခံဘ့ၣ်န့ၣ် ပှၤဒိးထီၣ်ချံန့ၣ် ပှၤက့ၤမနီၤ, ပှၤက့ၤဘျီန့ၣ် တုၤလၢက့ၤတုၤတၢ်လီၢ်ဘျီန့ၣ် အဝဲဒၣ် မ့ၢ်ဝဲဒၣ်လၢအခိၣ်အနၢ်ဖံသ့ၣ်တဖၣ်န့ၣ် တပျဲဝဲဒၣ်ဟးက့ၤကးဘူးဒီးဝဲဒၣ်ဃၣ်န့ၢ်ထံဘၣ်နီၤ ကါနီၤ, အဝဲဟးက့ၤကးဒီးဃၣ်န့ၢ်ထံဘၣ်ယါန့ၣ်အဃိန့ၣ် နီၣ်ကဒါက့ၤကဒါဝဲန့ၣ် ချံကဘီထံခံဘ့ၣ်န့ၣ် က့ၤနီၣ်ကဒါဘျီန့ၣ် က့ၤတုၤလၢအတၢ်လီၢ်တၢ်ကျဲဘျီန့ၣ် ချံလီၤဘျၢၣ်န့ၣ် အမ့ၢ်တက့ၤကဒါဝဲဒၣ်ပှၤခးက့ၤမနီၤ, ပှၤခးယဲၢ်, အက့ၤကဒါဘျီန့ၣ် က့ၤတုၤလၢအဝဲဒၣ် တၢ်လီၢ်ဒံးဘၣ်န့ၣ် အချံန့ၣ်လီၤဘျၢဝံၤ ဒီးပှၤလီၤမူလီၤမၢ်န့ၣ်အိၣ်တဒၣ်, အန့ၣ်တၢ်ကစီၣ်အနီၢ်ကီၢ်လီၤနီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်အံၤသ့ၣ်ညါလၢၤဘၣ်နီၤ, မ့ၢ်အီၤလၢန့ၣ် ဟ့ၣ်လီၤတၢ်ကလုၢ်ကလဲၣ်မး, တဲမ့ၢ်ပှၤဂုၤပှၤခံဒီးပှၤက့ၤဒီး ပျဲက့ၤပှၤ တပျဲက့ၤပှၤလၢအဝဲကခးသံပှၤမၤသံပှၤန့ၣ်ခဲလၢာ်နီၤ, အသူၣ်တအိၣ်သးတအိၣ်လၢ ပှၤကူပှၤကညီလၢၤဘၣ်န့ၣ် မ့ၢ်အဝဲဒၣ်မ့ၢ်အီၤလၢသ့ၣ်တဖၣ်န့ၣ် ကွၢ်တၢ်ကစီၣ်န့ၣ် ကွၢ်ဒီးလီၤ လီၤ သးဒူယဲၢ်ဘၣ်မနီၤ, မ့မ့ၢ်ကွၢ်တပၤဒီး အကစၢ်ပှၤကလုာ်အပှၤ အကဒဲကဒဲဒီးမ့ၢ်မၤဒီးကမၤတၢ်ဘၣ် ပဆိကမိၣ်ကဲနီၤ, တၢ်မၤဝဲဒၣ်ပှၤကညီပှၤကလုာ်ဒီး အါလံမနီၤ, ဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် မၤသံမၤဝီမၤခးလီၤကဘီဒုး လၢစကဲမ့ၢ်ကွ့လၢပၤန့ၣ် ပှၤဖျီသးမးလဲၤခးလီၤဒီးကဘီယူၤဖးဒိၣ်န့ၣ် ပှၤသံပှၤဆါအိၣ်ဒံးမနီၤ, အဝဲသ့ၣ်ခါန့ၣ် ကဒဲကဒဲဒီး မ့ၢ်ကမၤနီၣ်ကသးန့ၣ် ကမၤလၢတၢ်မၤကွၢ်လၢဒ်တကြၢးတဘၣ်ဘၣ်မနီၤ, ပှၤလၢအရှုံးထီၣ်ဒံးပှၤက့ၤဒီး တူၢ်လိာ်က့ၤအီၤဒီး အခ့အပှၤမနီၤ, တမၤကန့ၣ်ဂ့ၤတမံၤနီၤ, အဝဲဒၣ်အခ့အပှၤတၢ်ကလီၤစှၤ ဖဲန့ၣ်တနီၤ လီၤစှၤဝဲဘျီကဲဘျီကဲဒီးပှၤခးဒီး တၢ်ကသံတနီၤ တၢ်ကစၢ်မၤဝဲလီၤစှၤတနီၤနီၤ, လၢကဘီယူၤဟဲခးတၢ်န့ၣ် ဘၣ်သံဝဲဒၣ်ဒီးအကစၢ်ပှၤတနီၤ ကန့ၣ်မနီၤ, အဝဲသ့ၣ်န့ၣ် ဒ်သိးလၢအစိကမီၤကအိၣ်ဂၢၢ်အိၣ်ကျၢၤအဂီၢ်န့ၣ် မၤတၢ်လၢ အကစၢ်အဂီၢ်နီၢ်နီၢ်န့ၣ် ပသ့ၣ်ညါကဝီၤလံမနီၤ, အသုးမုၢ်သံၣ်ဘိန့ၣ်သ့ၣ်တဖၣ်န့ၣ်သ့ၣ်ညါလံနီၤ, အသုးမုၢ်သံၣ်ဘိလၢတၢ်ကတဲာ်ဖးခံက့သၢက့ယဲၢ်တခါန့ၣ် တၢ်ကစီၣ်န့ၣ်အိၣ်ဒ်န့ၣ်မနီၤ, ဒီးယကစးတဲပၠးဝဲဒၣ်ဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီန့ၣ် အိၣ်တဘျုးဂၤဖိကဲနီၤ, ခဲအံၤတၢ်ပှၤသံစရီတနံၤန့ၣ် ပၢၢ်ထီၣ်ဒီဒူၣ်လဲၣ်နီၤ, လၢပူၤတ့ၢ်ကွံာ်န့ၣ် အိၣ်လီၤတဂၤ 10, 20, 10 ဘျဲၣ်လီၤ ယတဲမုၢ်လဲၣ် တၢ်တခါအံၤ စးထီၣ်ဝဲခီၣ်ထံးဖဲန့ၣ်နီၤ, ဖဲဝဲဒၣ်သုးက့လွံၢ်ဖဲတၢ်ကစီၣ်ယတဲမးနီၤ ဖဲသယဲၢ်ဆါကီၢ်ဆၣ်မးနီၤ ဒုၣ်ဒါသုးမီၤစိရိၤန့ၣ်သံဝဲအဂၤ 30 နီၤ, လၢပဝဲဒၣ် PDF ဖိဒီးပှၤနာ်က့ လုၢ်ထီၣ်သးမူထံပှၤလၢဝဲလွံၢ်ဂၤမးနီၤ တၢ်လီၢ်တတီၤန့ၣ်နီၤ, တဘျီလၢစကဲကီၢ်လၢစကဲကီၢ်ဆၣ်ပူၤန့ၣ် သံဝဲဒၣ်ခွံဂၤနီၤ, စကဲကီၢ်ဒီးလၢမိၢ်ယွၤကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤပှၤန့ၣ် တသံနီတဂၤဘၣ်နီၤ, အိၣ်ဝဲလၢပဝဲဒၣ် တၢ်ပၢဆှၢကရူၢ်ရၢပှၤလုၢ်ထီၣ်သးမူထံပှၤလၢအိၣ်ခံဂၤနီၤ, လၢမိၢ်ယွၤကီၢ်ဆၣ်ပူၤနီၤ, မါဒလ့ကီၢ်လၢတီၤသးကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤသံဝဲတဂၤနီၤ, ခဲလၢာ်ဒီးမဟါတနံၤန့ၣ် အိၣ်ဝဲဒၣ်တၢ်လီၢ်ပာ်ဖျါသၢတီၤလီၤမးနီၤ, တနီသရံၣ်ကီၢ်လၢဝဲန့ၣ် သုးက့လွံၢ်ပၢပြးလီၢ်ကဝီၤန့ၣ် သံဝဲဒၣ်အဂၤ 30 နီၤ, စကဲန့ၣ်ခွံဂၤ, စကဲကီၢ်ဆၣ်ပူၤမးနီၤ, စကဲတၢ်လၢစကဲကီၢ်ဆၣ်ပူၤန့ၣ်ခွံဂၤ, ဒီးလၢမါဒလ့တီၤသးကီၢ်ဆၣ်န့ၣ်တဂၤ ခဲလၢာ်ပာ်ဖှိၣ်ဝဲအဂၤ 40 န့ၣ်လီၤနီၤ, မ့မ့ၢ်လၢဝဲဒၣ်တၢ်ပၢဆှၢကရူၢ်ဝဲဒၣ် PDF ဖိတပၤဒီး လုၢ်ထီၣ်သးမူထံပှၤလၢအိၣ်ဝဲဒၣ်ဃုဂၤနီၤ အဝဲန့ၣ်အဂၤအါကဲဒီး ယတဲပၠးမိၢ်ပၢ်သရၣ်သမါန့ၣ်လီၤနီၤ, ယဲန့ၣ်ယလူၤကွၢ်လၢတၢ်ဒုးကစီၣ်လီၤနီၤ, တၢ်ဒုးကစီၣ်မ့ၢ်ဖဲန့ၣ် ယတဲပၠးကိးဘိနီၤ, သံတဂၤဂ့ၤ သံခံဂၤဂ့ၤ သုးက့တၢဂ့ၤ သုးက့ခံဂ့ၤ, တၢ်ဟဲသုးက့ခံလီၢ်ကဝီၤန့ၣ် တၢ်ဒုးကစီၣ်န့ၣ်လီၤမးက့နီၤ, အိၣ်ဒီးဆံသုးက့တၢန့ၣ် အဝဲခးလၢ drone သ့ၣ်မတၤသ့ၣ်န့ၣ် အိၣ်ပၢၢ်ထီၣ်တသီခံသီတဘျီ သီခံသီတဘျီနီၤ, တၢ်ဒုးကစီၣ်လီၤထံလီၤပအိၣ်ဒီးခဲန့ၣ် တၢ်ဒုးကစီၣ်န့ၣ် အိၣ်ဝဲဒၣ် ခါဆ့ဆ့မးနီၤ, ဒုဒုတက့ၢ်န့ၣ် အိၣ်ဝဲလၢသုးက့လွံၢ်နီၤ, သုးက့လွံၢ်အိၣ်ကိးမုၢ်နံၤလီၤနီၤ, တၢ်ဒုးကစီၣ်ပၢၢ်ထီၣ်ကိးမုၢ်နံၤ တမ့ၢ်ခးဝဲတၢ်ဒုးပှဲၤတပှဲၤန့ၣ် တမ့ၢ်သံအါအါဂီၢ်က့ဘၣ်နီၤ, လွံၢ်ဂၤယဲၢ်ဂၤ အဂၤ 10, အဂၤ 10 ဘျဲၣ်မးန့ၣ် တဲပၠးလံမးနီၤ, အန့ၣ်သံကိးမုၢ်နံၤလီၤ သုးက့လွံၢ်ဘၣ်န့ၣ်က့နီၤ, ပာ်ဖှိၣ်မၤသကိးဝဲဒၣ် သုးက့လွံၢ်သုးကီၢ်န့ၣ်ဟူးဂဲၤဂဲၤအါမးနီၤ, ဝဲဒၣ်လၢ KNLA သုးဟူးဂဲၤက့, KTLA သုးဟူးဂဲၤက့ဒီး PDF ဖိသုးပာ်ဖှိၣ်သ့ၣ်ဟူးဂဲၤ ခဲလၢာ်ပာ်ဖှိၣ်မၤသကိးဝဲဘၣ်တဂၤလၢ အလီၢ်ကဝီၤထီၣ်ဝဲမးနီၤ, တမ့ၢ်လၢ တၢ်လီၢ်သုးကုန့ၣ်သုးကစးဒးလံနီၤ, လၢတဂၤလီၢ်ကဝီၤ KTLA KTLA လီၢ်ကဝီၤနီၤ ပာ်ဖှိၣ်မၤသကိးဝဲဒီး PDF ဖိန့ၣ် ခးဝဲဒီးဒုၣ်ဒါသုးမီၤစိရိၤန့ၣ် သံမးဝဲနီၤ, တသီခံသီတဘျီန့ၣ် တၢ်ကစီၣ်န့ၣ် ပၢၢ်ထီၣ်မးလီၤနီၤ, တၢ်မ့ၢ်တၢ်ကစီၣ်န့ၣ် ပၢၢ်ထီၣ်န့ၣ် ပ post လီၤန့ၣ် မ့ၢ်လၢ ခေတ်သစ် Media မ့ၢ်တၢ်ကစီၣ်ပူၤကျၢၤလၢတနံၤလၢ်ဂၤနီၤ, တနံၤတၢ်ကစီၣ်ပူၤကျၢၤတနံၤ, မ့မ့ၢ်လၢဝဲ KIC သ့ၣ်မတၤသ့ၣ်န့ၣ် အ True K မတၤန့ၣ် တ post လီၤဝဲဘၣ်နီၤ, အန့ၣ် post လီၤဝဲလၢသ့ၣ်တဖၣ်န့ၣ် ထံၣ်ဘၣ်ဒီးယတဲလီၤနီၤ, ဘၣ်မနုၤလဲၣ်ဒီး တၢ်ကစီၣ်ပူၤကျၢၤတနံၤဖးဒိၣ်ဒီး post လီၤဝဲ ကမ့ၢ်တၢ်မ့ၢ်တၢ်ကစီၣ်အမ့ၢ်တီလီၤမးနီၤ, ဒီး တၢ်ကစီၣ်ခဲလၢာ်န့ၣ် တနံၤညါတထံၣ်ဘၣ်ဒီး ထံၣ်ယၤပှဲၤတပျးဝဲတၢ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.